ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AEC Asia News တခါ ကဲထီၣ်ဝဲဒၣ်အသးဖဲထံဆၢကီၢ်ဆၢ ဖဲမနၤအံၤလီၤ. ဘၣ်ဃးဒီးကါဖးဒိၣ်ဘျၢၣ်သံဘၣ်ဝဲယိၤပၢၤကီၢ် လၢကျဲမုၢ်ပူၤတလဲၤလဲၤ, ဖဲယိၤပၢၤကီၢ်တဂၤအံၤ အဝဲ ကိးပတုာ်ဒီးသမံသမိးဝဲဒၣ်ကါလၢအဟးထီၣ်ဟးလီၤသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် AEC Asia News ကွဲးလီၤဃာ်ဝဲဒၣ်အပူၤကွံာ် 2 နၣ်ရံၣ်လီၤ. ခါခါအံၤခီန့ၣ်ဒီးလၢယိၤကီၢ်န့ၣ် 8 နၣ်ရံၣ်, ကွဲးဝဲခါတကဘၣ်ဝဲဒၣ်ဖဲ 6 နၣ်ရံၣ်, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ မဲဆီး รถยนต์บรรทุกพ่วงพุ่งชนผู้กอง ตชด ดับคาที่ ขณะตั้งด่านตรวจสกัดกั้นการขนแรงงานเถื่อนและสิ่งผิดกฎหมาย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢကါဖးဒိၣ်, တၢ်လၢ รถพ่วง န့ၣ်ဒုး အခီၣ်ပၣ် 18 ခီၣ်ပၣ်သ့ၣ်တဖၣ်န့ၣ် တဲဝဲ ဘျၢၣ်ဘၣ်ဝဲဒၣ် ตชด ပၢၤကီၢ်လၢအကွၢ်ထွဲထံဆၢကီၢ်ဆၢသ့ၣ်တဖၣ်န့ၣ် အခိၣ်နီၢ်ဆိ, တၢ်တဂၤန့ၣ် အခိၣ်နီၢ်ဆိ သံဝဲဒၣ်ဖဲ အဝဲ သမံသမိးဝဲဒၣ် ကါလၢအဟးထီၣ်ဟးလီၤသ့ၣ်တဖၣ်, ခီဖျိလၢတၢ်ကလုၢ်လီၤဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဘၣ်တြီ ကဘၣ်ဃိဝဲဒၣ် ကါလၢအကၠီၤထီၣ်ကၠီၤလီၤ တၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ် မ့ၢ်ကသံၣ်ဧါ မ့ၢ်ကသီဧါ မ့တမ့ၢ်ဘၣ်ဃီန့ၣ် တီဟုၣ်ပှၤလၢအတၢ်ဂီၤတၢ်ဖီၣ်တအိၣ်ဘၣ်သ့ၣ်တဖၣ်န့ၣ်ဧါ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ်ဖဲ 27 တၢ 2025 ဖဲမနၤ တဲဝဲဒၣ်ဖဲမဂီၤယၤသုအံၤဆိကမိၣ်သး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီးလၢ အဝဲမဲဆီးအပၢၤကီၢ်ရူန့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢကါဖးဒိၣ်တဆိ ဘျၢၣ်ဝဲဒၣ်တၢ်သမံသမိးအလီၢ်, တၢ်သမံသမိးအလီၢ်တတီၤန့ၣ် ကဲဝဲဒၣ် ตชด အတၢ်လီၢ် နီၣ်ဂံၢ် 346 ဝ့ၢ်မဲဆီး, တၢ်လီၢ်တတီၤအံၤ အိၣ်ဝဲဒၣ်ဖဲသဝီမဲၢ်ကုၣ် สามท่า หมู่ที่ 6 ตำบลแม่กาสา อำเภอแม่สอด ကံလိတၢၣ်နီၣ်ဂံၢ် 16 အိၣ်ဝဲဒၣ်လၢကျဲဖးဒိၣ် 1 ဝးယဲၢ် အာဆီယံ အကျဲမုၢ်ဖးဒိၣ်ဝ့ၢ်မဲဆီး, ကျဲမဲဆီးဒီးမဲၢ်ရမၣ်အကျဲန့ၣ်လီၤ. တၢ်တတီၤန့ၣ်ဒုး ယဆိကမိၣ်သး ပှၤလၢအဟးထီၣ်ဟးလီၤန့ၣ် သုကပာ်ကူၣ်ပာ်သးသု, သုအိၣ်လၢဟွ့ၣ်ဘိဟဲ တချုးတုၤလၢမဲၢ်ကုၣ် สามท่า ဒံးဘၣ်, တၢ်သမံသမိးအလီၢ်တတီၤန့ၣ် အိၣ်ဖဲကျဲဘျၢဘျၢလီၤ. တၢ်တခါန့ၣ် ကျဲဘျၢဂ့ၤမး, တၢ်တတီၤန့ၣ်လီၤ. ကဲ ตชด စဲးဃဲး တၢ်တခါန့ၣ်, ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢဒိးန့ၢ်ဘၣ်တၢ်ကစီၣ်ကကန့ၣ်ဘျီန့ၣ်ဒီး ဒုးသ့ၣ်ညါဝဲဒၣ်တၢ်ခိၣ်တၢ်နၢ်လၢတၢ်ဖီခိၣ်, ဝံၤဘျီန့ၣ်ဒီး ကိးလီၤဝဲဒၣ်အသးဒီးပှၤလၢအလဲၤမၤစၢၤ ပှၤဘၣ်ဒိဘၣ်ထံးပှၤသံသ့ၣ်တဖၣ်န့ၣ် လဲၤတုၤလၢတၢ်လီၢ်န့ၣ်ဒီး ထံၣ်ဘၣ်ဝဲဒၣ်လၢကါခီၣ်ပၣ် 18 ပၣ်တခိၣ်, အကဲအ brand န့ၣ် ကဲဝဲဒၣ်လၢ Isuzu အ brand လီၤဒ့ခံဝဲဒၣ်လၢ ကျဲမုၢ်ဖးဒိၣ်အကပၤ, ဒီးဖဲန့ၣ်န့ၣ် ထံၣ်ဘၣ်ဝဲဒၣ်ပၢၤကီၢ် လၢအမ့ၢ် ตชด တဂၤအကၠိၣ်သံဝဲဒၣ်ဖဲတၢ်လီၢ် အဝဲန့ၣ်တထံၣ်ဃီန့ၣ်လီၤ. ဒီးသ့ၣ်ညါဘၣ်က့ၤအမံၤလၢခံန့ၣ် တဲဝဲဒၣ်ပှၤဝဲအံၤန့ၣ် အလီၢ်အလၤန့ၣ် ယိၤကိးဝဲဒၣ် ร้อยตำรวจเอก အမံၤလၢ พิทักษ์เกียรติ เท้าน้อย ဒီးအဝဲမ့ၢ်စ့ၢ်ကီးဝဲဒၣ်တၢ်သမံသမိးအလီၢ်တတီၤန့ၣ် အခိၣ်နီၢ်ဆိတဲဝဲဒၣ်, ယိၤတဲဝဲ เป็นหัวหน้าจุดตรวจดังกล่าว ဒီးဖဲန့ၣ်န့ၣ်ဒီးထံၣ်ဘၣ်ဝဲဒၣ်လၢ အဝဲဒၣ် တၢ်ပီးတၢ်လီလၢပှၤဆီလီၤဃာ်ဝဲဒၣ်လၢကျဲမုၢ်ပူၤသ့ၣ်တဖၣ်န့ၣ် ဒ်သိးဒီးပှၤကမၤလီၤအံၣ်ကျဲမ့ၢ်နီၤ, ကျဲန့ၣ်ဒၣ်နနီၢ်န့ၣ်လဲၤန့ၢ်ခံပၤ, ပှၤကမၤလီၤအံၣ်က့ၤဝဲဒၣ်အိၣ်တ့ၢ်က့ၤတပၤလီၤ. ဒ်သိးဒီး အဝဲပှၤကသမံသမိးတၢ်အလီၢ်, တၢ်ပီးတၢ်လီသ့ၣ်တဖၣ်န့ၣ် ဖျိးကွံာ်ဝဲဒၣ်ဒ်န့ၣ် ကယၢ်ပာ်ကျဲမုၢ်ပူၤန့ၣ်တဲဝဲဒၣ် ဝံၤဘျီန့ၣ်ဒီးထံၣ်ဘၣ်စ့ၢ်ကီးဝဲဒၣ် ပၢၤကီၢ်ခိၣ် พิทักษ์เกียรติ တဂၤအံၤန့ၣ်ဒီး အသွံၣ်ယွၤလီၤဝဲတဲဝဲဒၣ် ပှဲၤမးကျဲမုၢ်ပူၤန့ၣ်လီၤ တဲဝဲဒၣ်ကကန့ၣ်န့ၣ်. အဃိန့ၣ်ဒီး ပှၤဘၣ်မူဘၣ်ဒါလၢလဲၤတုၤဖဲန့ၣ်န့ၣ်ဒီး ဘၣ်ပံးဃာ်ဝဲဒၣ်ကျဲ, ဝံၤဘျီန့ၣ်ဒီး ဘၣ်မၤကဲၤထီၣ်မ့ၣ်အူဖးဆါဟ့ၣ်ပလီၢ်ဝဲဒၣ်ပှၤလၢအဟးထီၣ်ဟးလီၤသ့ၣ်တဖၣ်, ဒ်သိးဒီးတၢ်ဘၣ်ဒိဘၣ်ထံးသုတပိာ်ထွဲထီၣ်အခံတဂ့ၤန့ၣ်လီၤ. မ့မ့ၢ်လၢပှၤနီၣ်ကါဖးဒိၣ် 18 ပၣ်တဂၤန့ၣ် တစံၣ်တပူၤဘၣ်, တၢ်အမီတကါ ငွေလီၤလၢတၢ်ကပၤဘျီလဲၤဝဲတသ့လၢၤ, အမံၤဝဲဒၣ်ကိးဝဲ นายพราน, မ့ၢ်အမံၤနီၢ်ကီၢ်မံၤလိကွဲးတဲတဘၣ်ဘၣ်, အသးအိၣ်ဝဲဒၣ် 35 နံၣ်, ပှၤနီၣ်ကါဖးဒိၣ်တဂၤန့ၣ်လီၤ တဲဝဲ. ဝံၤဘျီန့ၣ်ဒီးဘၣ်တၢ်ဖီၣ်တပျၢ်ဃီ, ဒီးဘၣ်တၢ် လဲၤဆှၢအီၤလၢမဲဆီးတၢ်ဆါဟံၣ် ဒ်သိးဒီးကဘၣ်တၢ်မၤကွၢ် လၢအသွံၣ်ကျါန့ၣ် မ့ၢ်အိၣ်ဒီးကသံၣ်မူၤကွဲ ကသံၣ်မူၤဘှီးအစုၣ်အပျၢ်တခါခါ မ့ၢ်အအီၣ်သံး မ့ၢ်အအီၣ်ယါဘၣ်တခါခါ ကန့ၣ်မး မ့မ့ၢ်လၢအဝဲပၢၤကီၢ်ခိၣ် ร้อยตำรวจเอกพิทักษ์เกียรติ န့ၣ်ဒုး ဘၣ်တၢ်ဆှၢအကၠိၣ်လဲၤလၢ မဲဆီးတၢ်ဆါဟံၣ်စ့ၢ်ကီး ဒ်သိးဒီး ကဘၣ်တၢ်သမံသမိးကွၢ်ဝဲဒၣ်အကၠိၣ်လၢအတၢ်သံတဘျီညါအံၤန့ၣ်လီၤ. အဝဲန့ၣ်ဒီး ပှၤဘၣ်မူဘၣ်ဒါ လဲၤတုၤဒီးတၢ်ဂ့ၢ်တၢ်ကျိၤကဲထီၣ်သးသ့ၣ်တဖၣ် မ့ၢ်ဝံၤဘျီန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤဘၣ်မတၤဒ်လဲၣ် လၢအဝဲကဘၣ်ဟဲဘျၢၣ်ဝဲဒၣ်တၢ် ဒ်န့ၣ် အကဲထီၣ်သးကကါအံၤ တၢ်ကစီၣ်တဲဝဲဒၣ် အဝဲ သမံသမိး သမံသမိးဝဲဒၣ်တၢ်လီၢ်တၢ်ကျဲပှၤလၢ အိၣ်ဖဲန့ၣ်သ့ၣ်တဖၣ် ခီပညီပၢၤကီၢ်လၢအဂုၤအဂၤသ့ၣ်တဖၣ်မ့ၢ်နီၤ လၢအသုဝဲသ့ၣ်တဖၣ် ဆီလီၤဝဲဒၣ်တၢ်သမံသမိးအလီၢ်န့ၣ် တဲဝဲဒၣ် ခီဖျိတၢ်ကလုၢ်န့ၣ်ဟဲလီၤဝဲဒၣ်လၢတၢ်ဖီခိၣ် ယိၤကိးဝဲဒၣ် ศูนย์สั่งการชายแดนไทยเมียนมาตาก အဝဲန့ၣ်ကဲဝဲဒၣ် center တခါလၢဟ့ၣ်လီၤဝဲဒၣ်တၢ်ကလုၢ် ဒ်သိးဒီးတဲဝဲဒၣ်ကဘၣ်ဆီလီၤဝဲတၢ်သမံသမိးအလီၢ် ကဘၣ်သံကွၢ်သံဒိးဝဲ ပှၤလၢအဟးထီၣ်ဟးလီၤသ့ၣ်တဖၣ် လီၤဆီဒၣ်တၢ် ပှၤလၢအိၣ်လၢမဲၢ်လမၣ် ထၣ်စီၤယါကလဲၤကဒါက့ၤလၢမဲၢ်ဆီးတကပၤန့ၣ် လၢတၢ်တက့န့ၣ် တမ့ၢ်လၢအိၣ်လၢမဲၢ်ဆီးက့ၤလီၤကဒါက့ၤလၢ မဲၢ်လမၣ်တက့တမ့ၢ်ဘၣ် လၢကနုာ်လီၤဝ့ၢ်မဲၢ်ဆီးတက့န့ၣ် ဖဲန့ၣ်အခါန့ၣ် တဲဝဲဒၣ် အဝံသးစူၤ ကဘၣ်သမံသမိးဝဲဒၣ်ပှၤလၢအဟးထီၣ်ဟးလီၤသ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ဂီၤ အိၣ်ဒီးတၢ်ဖှီၣ်ဧါ ကကန့ၣ်မ့ၢ်နီၤ. ဖဲန့ၣ်န့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ်ခိၣ်လၢအသံတဂၤအံၤန့ၣ် ร้อยตำรวจเอกพิทักษ์เกียรติ အံၤန့ၣ်ဒီး ဖဲန့ၣ်အခါန့ၣ် အဝဲကိးပတုာ်ဝဲဒၣ် နီၢ်ကါလၢပှၤနီၣ်ထီၣ်နီၣ်လီၤဝဲဒၣ်တခိၣ် ဝံၤဘျီန့ၣ် တဲဝဲဒၣ်လၢအဝဲသမံသမိးကွၢ်ဝဲဒၣ်ပှၤကါကစၢ်န့ၣ် အတၢ်ဂီၤအခိၣ်ဂီၤ ပၣ်ဃုာ်ဒီး အပျဲၢ်ခဲလၢာ်န့ၣ် လွံၢ်ဂၤ လၢတၢ်ကဲထီၣ်သးဖဲမနၤန့ၣ် တဲဝဲဒၣ် လၢကါလၢအခိၣ်ကလိၤဝဲဒၣ်လၢဝ့ၢ်မဲၢ်ဆီး ဒီးဖဲန့ၣ်အခါန့ၣ် တဲဝဲဒၣ်လၢတၢ်တပာ်သူၣ်ပာ်သးဘၣ်န့ၣ် ကါဖးဒိၣ် 18 ပၣ်တဘ့ၣ်န့ၣ် ကွဲးဝဲဒၣ်ကကါအံၤ รถยนต์บรรทุกต้นเหตุ ซึ่งบรรทุกข้าวโพดมา ได้ขับมาอย่างเร็ว โดยไม่สนใจจุดตรวจ และพุ่งชนใส่ร้อยตำรวจเอกพิทักษ์เกียรติ ထံၣ်န့ၣ် တဲဝဲကါဖးဒိၣ်တဘ့ၣ်န့ၣ် ဟဲဝဲဒၣ်န့ၣ် ဒ်သိးဒီးအတထံၣ်ဝဲဒၣ်ပှၤဆီလီၤဃာ်တၢ်သမံသမိးအလီၢ်ဘၣ်န့ၣ် တစိာ်လီၤဝဲနီတစဲးဘၣ်န့ၣ် ဟဲတုၤန့ၣ်ဒီး ဟးဒီးနမၤဘၣ်ပှၤလၢတၢ်နကါဖးဒိၣ်ဝဲ ဒီးနကျဲအံၣ်ပ့ငွေ ပှၤမၤလီၤအံၣ်က့ၤဝဲဒၣ်နတၢ်ကါဖးဒိၣ်ပီၣ်ကျီတဘ့ၣ်လဲၣ်. တပျၢ်ညါန့ၣ် နလိၣ်တဲဝဲသ့ဧါ တဲဝဲဒၣ်မ့ၢ်ဒီးပၢၤကီၢ်ဧါ မ့ၢ်ဒီးပှၤကညီဧါ မ့ၢ်ဒီးတၢ်ပီၣ်တၢ်လီပှၤဆီလီၤဃာ် လၢကျဲမုၢ်ပူၤသ့ၣ်တဖၣ်န့ၣ် ဒီးပှၤကါလၢအပတုာ်ဃာ်သ့ၣ်တဖၣ်န့ၣ် ဖျိးဝဲဒၣ်တဂၤတပူၤတဂၤတကျါလၢယၤဒီး တဲဝဲဖဲန့ၣ်ခါန့ၣ် ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ်ခိၣ် ร้อยตำรวจเอกพิทักษ์เกียรติ န့ၣ် ဖျိးဝဲဒၣ် လၢတၢ်ကပၤန့ၣ်ဒီး သံဝဲဒၣ်တတဲာ်ဒဲးဖဲန့ၣ်တပျၢ်ဃီန့ၣ် တဲဝဲဒၣ်ကကန့ၣ် မ့မ့ၢ်လၢကါဖးဒိၣ်တဘ့ၣ်န့ၣ်ဒီး ဘျၢၣ်ဘၣ်ဝဲဒၣ်တၢ်သမံသမိးအလီၢ် ပှၤဆီလီၤဝဲဒၣ်ဘျီန့ၣ် အခိၣ်ကၢလီၤဝဲဒၣ်သးလၢ ကျဲကပၤန့ၣ် လဲၤတသ့က့ၤတသ့ယံာ်ဘၣ် တဲဝဲ. မ့မ့ၢ်ပှၤဘၣ်မူဘၣ်ဒါလၢအဝဲပၢၤကီၢ်ခိၣ်အပျဲၢ်လွံၢ်ဂၤန့ၣ် ခးမၤတံာ်တၢ်ဘၣ်မးလၢကျဲမုၢ်ပူၤန့ၣ် လဲၤဝဲတဂၤတပူၤတဂၤတကျါန့ၣ် တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး တၢ်ဟးဂူာ်ဟးဂီၤလၢအကဲထီၣ်န့ၣ်ဒီး ဖဲန့ၣ်န့ၣ် တဲဝဲဒၣ် ဒ်သိးဒီးတဲမုၢ်ကီၢ်န့ၣ် တၢ်သံတၢ်ပှၢ်အိၣ်ထီၣ် ဝံၤဘျီန့ၣ်ဒီး တၢ်ပီၣ်တၢ်လီလၢပှၤဆီလီၤဃာ်ဝဲဒၣ်လၢကျဲမုၢ်ပူၤသ့ၣ်တဖၣ်န့ၣ် ဟးဂူာ်ဟးဂီၤ ဝံၤဘျီန့ၣ် ကါလၢဘၣ်တၢ်ကိးပတုာ် သမံသမိးအီၤတခိၣ်သနာ်က့ တဲဝဲဒၣ် ယိၤတဲဝဲဒၣ် ได้รับความเสียหาย ဟးဂူာ်ဟးဂီၤ ဒ်အမ့ၢ်တဲဝဲဒၣ် กระจกท้ายแตก အကါအမဲာ်ကလၤလီၢ်ခံသဲးဖး และไฟด้านหน้าและด้านหลังได้รับความเสียหาย တဲဝဲ အကါအမ့ၣ်အူအမဲာ်ညါဒီးအလီၢ်ခံ ဟးဂူာ်ဟးဂီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်တၢ်န့ၣ် ပှၤဖးဝဲန့ၣ်ဒုး ဘၣ်တဘၣ်မ့ၢ်အကမံခ့ဃီဧါ မ့တမံခ့ဘၣ်န့ၣ်ဒုး ယဆိကမိၣ်သးကဘၣ်ပတုာ်ဒၣ်ဃီ, ဒီးတၢ်တတီၤန့ၣ် ဒ်သိးယတဲန့ၣ် ကျဲဘျၢဘျၢဖိလီၤ. ကျဲဘျၢဘျၢဖိလီၤ အဃိသတးဒီးန့ၣ် ကါဖးဒိၣ်န့ၣ် တၢ်နဆ့ၣ်နီၤန့ၣ် လၢလီၤထီၣ်ထီၣ်လၢကွၢ်ကၠိတၢ်ဖျါယံၤ, မ့ၣ်အူန့ၣ် တၢ်တတီၤန့ၣ် ယမ့ၢ်ဟးထီၣ်လီၤမုၢ်နၤဃီန့ၣ် မၤမ့ၣ်အူကပြုၢ်ကပြီၤက့ၤမး, နကွၢ်ကၠိဖျါလၢယံၤလီၤ မ့ၣ်အူကဲၤတၢ်ဘၣ်ညါခးဟ့ခးဟိ တလီၤဆီန့ၣ်လဲၤကါတၢ်အိၣ်က့ၤပှၤတဂၤ, မ့ၣ်အူကဲၤကပြုၢ်ကီးလီၤ ဆီလီၤကးဝဲဒၣ်ကိးမုၢ်နၤလီၤ. ဘၣ်ဆၣ်သနာ်က့ ယဆိကမိၣ်သးကါဖးဒိၣ်ဝဲန့ၣ် ဘၣ်ဒီးအကမံခ့လီၤ. ယဆိကမိၣ်ယၤန့ၣ်မး နဟဲဝဲဒၣ်ဒီးတ brake ဘျီဒုးတၢ် နမၤဘၣ်ဝဲလဲၣ်ပှၤတဂၤနီၤ. မ့မ့ၢ်က့လၢမၤဝဲဒၣ်လၢကျဲက့ၣ်လၢ နီၢ်နီၢ်နီၢ်န့ၣ်ဒီး လၢနဃၣ်ဃီၤထံဃီၤဒီး နတိတၢ်သမံသမိးလီၤ န brake တချုးဘၣ်ဒီး ပကတဲတမံၤ လၢပထံၣ် ပတထံၣ်ကၠိဘၣ် ကကန့ၣ်န့ၣ် တၢ်ဘၣ်ဒိဘၣ်ထံးကဲထီၣ်သးသ့. အအံၤတခါန့ၣ် တၢ်ကျဲဘျၢတ့ကလးပှၤတဂၤ ဘျၢယုၢ်ကလးဃီလီၤ. ပှၤလၢအလ့လၢာ်ဘၣ်ဖဲန့ၣ် ဆိကမိၣ်လၢသုသ့ၣ်ညါမး အဃိသတးဒီးန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ကဲထီၣ်ဝဲဒၣ် ဖဲန့ၣ်တပျၢ်ဃီန့ၣ်လီၤ. ဒီးတၢ်ဂီၤပူၤန့ၣ်ဒုးတၢ် ထံၣ်ဘၣ်ကဲဃဲၤ အဝဲကတြ့ၣ်ကတြီၣ် ကပြုၢ်ကပြီၤ မၤတဘၣ်ဘၣ်. အဝဲအံၤမ့ၢ်ဝဲဒၣ်တၢ်ဘၣ်ဒိဘၣ်ထံး လၢအကဲထီၣ်ဝဲဒၣ်အသး လၢတၢ်သမံသမိးအလီၢ် ဖဲမဲၢ်ကုၢ်စးထၣ် ကိးဝဲဒၣ်မဲၢ်ကုၢ်စးထၣ် အနီၢ်ကီၢ်န့ၣ်ဒုး တအိၣ်ဖဲမဲၢ်ကုၢ်စးထၣ်လိၤလိၤဘၣ်. အကါတခိၣ်န့ၣ် လီၤဂာ်ဘၣ်ယၤ အလဲၤငွ့ဃီၤကျဲလၢပှဲၤတပၤနီၢ်ဆိဒံးယဲၢ် ယကွၢ်လၢတၢ်ဂီၤန့ၣ်အီၤ အိၣ်ဟဲဝဲဒၣ်ကကအံၤ ဝံၤဘျီန့ၣ်ဒီး ဘၣ်ဒီးထံၣ်ဝဲတၢ်သမံသမိးအလီၢ်ဃီဧါ, ဝံၤဘျီန့ၣ်ဒီး ဟဲနီၣ်ကါန့ၣ် ပမ့ၢ်လဲၤလၢမဲၢ်ဆီးန့ၣ် ပကတဲတဲမးဟဲလိၤလိၤယါမး အတၢ်န့ၣ် ကျဲအဝဲတပၤန့ၣ် ပှၤလဲၤလံဘၣ် အတၢ်န့ၣ် အခိၣ်ကၢၢ်ကဒါက့ၤသး လဲၤငွ့လီၤကဒါက့ၤလၢကျဲမုၢ် လၢပှၤက့ၤကဒါက့ၤလၢမဲၢ်လမၣ်တကပၤန့ၣ် ဝံၤဘျီန့ၣ်ဒီး လဲၤဘျၢၣ်ဝဲဒၣ် အသ့ၣ်တၢၣ်ဖဲဖဲန့ၣ် မ့ၣ်အူတၢၣ်ဖဲန့ၣ်ဒီး အိၣ်ပတုာ်ဝဲဒၣ် ဖဲဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကဲထီၣ်ဝဲဒၣ်အသးဒီး တီဆီဒီ လၢဟံးမူဟံးဒါဖဲမဲၢ်ဆီးအဝ့ၢ်ဃၢၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.